ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဂၤဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ်, ဒီးလၢသုတၢ်ဆီၣ်ထွဲမၤစၢၤလၢသုနုာ်လီၤကနၣ်အဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤ အဝဲအဲၣ်ဒိးဒုးနၢ်ဟူဒီးသုတၢ်ကစီၣ်တၢ်သးခုကစီၣ်လီၤ. အဝဲအံၤဘၣ်ဃးဒီးလၢ ကၠၤအ့စ့ကၠံ လၢသုးက့ဃုဟီၣ်ကဝီၤပူၤ, အဝဲန့ၣ်ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးသုးပာ်ဖှိၣ် အဝဲ KNLA သုးရ့ၣ် 18 အသုးဒ့ 1 ဒီးသုးဒ့ 4 ဒီးပာ်ဖှိၣ်သးဒီးဒီနးအသုးကျိၤသ့ၣ်တဖၣ်န့ၣ် အဝဲသ့ၣ်န့ၣ်ဒီး လဲၤထီၣ်မၤန့ၢ်ကဒီးဝဲဒၣ် မ့ၢ်အီၤလဲၣ်အပၢၤကီၢ်အသုးကလၢၤတဖျၢၣ် ဒီး တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ ခေတ်သစ် Media နီၤ. ဘၣ်မနုၤလဲၣ် အဝဲ ခေတ်သစ် Media န့ၣ် အဝဲသ့ၣ်ဆဲးကျိးဝဲဒၣ်ဒီးဒီနး PDF သ့ၣ်တဖၣ်နီၤ. အဃိန့ၣ် အဝဲသ့ၣ်ဒိးန့ၢ်ဝဲတၢ်ကစီၣ် အဃိန့ၣ်ဒီးယဟံးန့ၢ်ဝဲစ့ၢ်ကီး ဒီးတၢ်ကစီၣ်န့ၣ်တဲဝဲဒၣ်ဒ်နီၤ အဝဲဘၣ်ဃးဒီးလၢ ကၠၤအ့စ့ကၠံ ကၠဲဒိယဲၢ်စခါ အဝဲဘၣ်ဃးဒီးလၢကၠဲဒိပၢၤကီၢ် အတဖျၢၣ်န့ၣ်နီၤ အဝဲ KNLA ဒီးသုးပာ်ဖှိၣ်သ့ၣ်တဖၣ် လဲၤထီၣ်မၤန့ၢ်ဝဲလၢအမံးနံး 10 တီၢ်ပူၤလီၤမးနီၤ. အဝဲ ထီၣ်မၤန့ၢ်ဝဲ ဘၣ်မနုၤလဲၣ် လၢတၢ်ထီၣ်မၤန့ၢ်ဝဲတဘျီညါန့ၣ်နီၤ အဝဲပယီၤသုးပၢၤကီၢ်န့ၣ်ဒီးသံဝဲဒၣ်လွံၢ်ဂၤ ဒီးတၢ်မၤန့ၢ်ဝဲဒၣ်ကျိန့ၣ်ဒီး 14 ခိၣ်န့ၣ်လီၤ. အဝဲအံၤ ဘၣ်ဃးဒီးတၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးတၢ်ကစီၣ်န့ၣ် ပာ်လီၤဝဲဒၣ်ဖဲအပူၤကွံာ် တစိၢ်ဖိလီၤနီၤ. ဘၣ်ဆၣ်ဒီးတၢ်ကစီၣ်လၢအဂၤဂၤဒီး ကဟဲလီၤကအိၣ်လံဧါနီၤ. မ့မ့ၢ်လၢပှၤကညီတၢ်ကစီၣ်လၢတပာ်ဖျါထီၣ်ဝဲမးနီၤ. မ့မ့ၢ်လၢပယီၤတၢ်ကစီၣ်ဒီးဟဲလီၤတလံလီၤနီၤ. နဲလဲၣ်လၢ ဧရာဝတီ ဧါ လၢသးလွ့ၢ်ခဲဧါနီၤ အဝဲလၢ တၢ်သ့ၣ်တဖၣ်န့ၣ် ဟဲလီၤပာ်ပာ်လံနီၤ. ဒီးတၢ်ကစီၣ်န့ၣ်တဲဝဲဒၣ်ဒ်နီၤ ပှၤကညီဒီကလုာ်စၢဖှိၣ်ကရၢ အဝဲဘၣ်ဃးဒီးလၢ KNU အဝဲသုးက့ဃုအဟီၣ်ကဝီၤပူၤ လၢမ့ၢ်ဝဲဒၣ် ကၠဲဒိမၠိၣ်နီၤ အဝဲဘၣ်ဃးဒီးပၢၤကီၢ်သုး အသုးကလၢၤတဖျၢၣ်န့ၣ်နီၤ အဝဲဘၣ်ဃးဒီးလၢသုး KNLA ဒီးသုးပာ်ဖှိၣ်သ့ၣ်တဖၣ် ဒီးဖဲလၢ လါအီးကထိဘၢၣ် 28 သီ ဟါလီၤခီဆၢကတီၢ်န့ၣ်နီၤ တၢ်လဲၤထီၣ်ဒုးဒီးတၢ်မၤန့ၢ်ကွံာ်ဝဲဒၣ် ဒီးတၢ်ဒိးန့ၢ်ဝဲဒၣ်စ့ၢ်ကီးဒီး ကျိချံပှၤသးဒီးကျိသ့ၣ်တဖၣ် အဝဲအံၤဘၣ်ဃးဒီးလၢ KNLA ဒီး ဒီနးစ့ကၠီ အဝဲထုးပာ်ဖျါထီၣ်ဝဲဒၣ်လၢတၢ်ကစီၣ်ပူၤန့ၣ်လီၤ. ဒီးဖဲလၢ 28 သီ ဟါလီၤခီ 9 နၣ်ရံၣ်ဆၢကတီၢ်န့ၣ် အဝဲဘၣ်ဃးဒီးကၠဲဒိ အပၢၤကီၢ် အသုးကလၢၤတဖျၢၣ်န့ၣ် အဝဲ KNLA အသုးရ့ၣ် 18 အသုးဒ့ 1 ဒီးသုးဒ့ 4 ဒီးဒီနးအသုးကျိၤသ့ၣ်တဖၣ် အဝဲသ့ၣ် လဲၤထီၣ်ဝဲဒၣ်နီၤ လၢအမံးနံး 10 တီၢ်ပူၤန့ၣ်နီၤ ထီၣ်ဒီးဟံးန့ၢ်ဝဲဒၣ် မၤန့ၢ်ကွံာ်ဝဲဒၣ် ပၢၤကီၢ်အသုးကလၢၤတဖျၢၣ် ဒီးမ့မ့ၢ်လၢသုးကီၣ်ကးတကပၤန့ၣ်နီၤ အဝဲသ့ၣ်သံဝဲဒၣ်လွံၢ်ဂၤ ဒီးဘၣ်ဒိဝဲဒၣ်ဃုဂၤ အဝဲဘၣ်ဃးဒီးလၢ အဒီနးအဝဲသ့ၣ်ပာ်ဖျါထီၣ်ဝဲဒၣ်လၢတၢ်ကစီၣ်ပူၤ ဒီးဒိးဟ့ၣ်ပၠးဝဲဒၣ် တဲပၠးဝဲဒၣ်လၢ ခေတ်သစ် Media တၢ်ကစီၣ်န့ၣ်လီၤ. ဒီးတဲဝဲဒၣ်နီၤ ဖဲလၢ တၢ်ထီၣ်ဒုးန့ၢ်ဝဲဒၣ် ပယီၤသုးကလၢၤ တကတီၢ်ညါန့ၣ်နီၤ အဝဲ တၢ်နုာ်လီၤခးတၢ်ပၢၤကီၢ်တဘျီညါအံၤန့ၣ်ဒီး တၢ်မၤန့ၢ်ဝဲဒၣ်တၢ်စုကဝဲၤန့ၣ်ဒီး ဘၣ်ဃးဒီးလၢမ့ၣ်ပိၢ်ထုးနီၤ ဒ်သိးဘိချ့န့ၣ်လွံၢ်ဖျၢၣ်, မ့ၣ်ပိၢ်ပျံၤဒ်သိးတဲဘိသ့ၣ်န့ၣ် ခံဖျၢၣ် ခံခူၣ်ဧါ မ့ၣ်ပိၢ်ပျံၤ ဒ်သိးဝဲကၠွဲပျံၤဂၤန့ၣ်နီၤ ခံခူၣ်, ဒီးစုပှ့ၤမ့ၣ်ပိၢ်န့ၣ်ဒီး 23 ဖျၢၣ်နီၤ, လၢ နွံဖီၣ် 62 အချံန့ၣ်ဒီး 2540 ဖျၢၣ်, 60 မမ မ့ၣ်ပိၢ်န့ၣ်ဒီး 23 ဖျၢၣ်နီၤ, လၢကျိအီၤန့ၣ်နီၤ G3 န့ၣ် ဃုခိၣ်, G3 အဒၢန့ၣ်ဒီး 11 ခါ, G4 တခိၣ်, အူစံကျိခံခိၣ်, ဆီလူဘျိလွံၢ်ခိၣ်နီၤ, အဝဲဘၣ်ဃးဒီးလၢ commando ကျိဖးဒိၣ်ပျီ လွံၢ်ခိၣ်, စဲးကတိၤတၢ်ဖးဒိၣ်ဒ်သိးအဝဲသ့ၣ်ဘၣ်ဃးဒီး ဆက်သွယ်ရေး နီၤ တၢ်ဖီၣ်ဝဲဒၣ်တၢ်ကလုၢ်ဖးဒိၣ်ဂၤန့ၣ်တဖျၢၣ်, RPG အဝဲအဘျါအ့ၣ်န့ၣ်ဒီးခံခါနီၤ, အဝဲဘၣ်ဃးဒီးလၢပာ်ဖျါထီၣ်ဝဲဒၣ်လၢတၢ်ကစီၣ်ပူၤ, ဒီး ဘၣ်မနုၤလဲၣ်နီၤ တၢ်ထီၣ်ဒုးဝဲဒၣ် အဝဲသ့ၣ်တၢ်လီၢ်တၢ်ကျဲတဘျီညါန့ၣ်ဒီး အဝဲသ့ၣ်တဖၣ်န့ၣ်ထီၣ်ဝဲဒၣ်ချ့ချ့ဖိ, ထီၣ်ဝဲဒၣ်ကဆှီဒီးဖိလီၤနီၤ. ဘၣ်မနုၤလဲၣ် တၢ်လၢပယီၤတဖုန့ၣ်ဒီး အဝဲပမ့ၢ်ကွၢ်ကဒါက့ၤတၢ်ဒုးကဲထီၣ်ဝဲဒၣ်ဝံၤအလီၢ်ခံ ဖဲလၢ ကၠဲဒိပယီၤသုးကလၢၤတကပၤစ့ၢ်ကီး အဝဲသ့ၣ်ကျိဖးဒိၣ်ပျီအလူၤဧါနီၤ, အဝဲသ့ၣ်န့ၣ်ဒီးခးတပျံၢ်တပျီၤလီၤဝဲဒၣ် ဘၣ်ဃးဒီးလၢကျိဖးဒိၣ်ဆူကၠဲဒိဝ့ၢ်ပူၤအဃိန့ၣ်ဒီး အဝဲသ့ၣ်န့ၣ်ဒီးဘၣ်ဟးဂူာ်ဟးဂီၤဝဲဒၣ်ကမျၢၢ် လၢအအိၣ်လၢဝ့ၢ်ပူၤတဖၣ်အဟံၣ်အဂ့ၢ်န့ၣ်နီၤ, အဝဲဘၣ်ဃးဒီးလၢ တၢ်ကစီၣ်ပာ်ဖျါထီၣ်ဝဲနီၤ. ဘၣ်ဃးဒီးလၢကီးကရံးဝ့ၢ်ကလံၤစိးကၠဲဒိ ဝ့ၢ်ဟီၣ်ကဝီၤပူၤန့ၣ်နီၤ, ပယီၤသုးဒီးသုးခိးကီၢ်ဆၢသုးပာ်ဖှိၣ်ဟူးဂဲၤဝဲအဃိနီၤ, အဝဲ ဘၣ်ဃးဒီးလၢကညီတၢ်ကလုၢ် ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးသုးပာ်ဖှိၣ်သ့ၣ်တဖၣ်စ့ၢ်ကီး ဒ်ပယီၤဟူးဂဲၤအသိးန့ၣ်ဒီး အဝဲသ့ၣ်န့ၣ် ဟူးဂဲၤစ့ၢ်ကီးဝဲဒၣ် ဘၣ်မနုၤလဲၣ် တၢ်လၢပှၤပၢဆူၣ်ပၢစိးတၢ်တဖုန့ၣ်ဒီး အဝဲမ့ၢ်အိၣ်လၢနဟီၣ်ကဝီၤပူၤန့ၣ်ဒီး ကဲထီၣ်တၢ်တံၤမုၢ်တံၤတၢ် အဃိန့ၣ် သုးမုၢ်ဒိၣ်သ့ၣ်တဖၣ်စ့ၢ်ကီး ကျဲးစၢးဝဲလၢအဂ့ၤကတၢၢ် အဝဲဖဲလၢအပူၤကွံာ်လါအီးကထိဘၢၣ် 26 သီနံၤစ့ၢ်ကီးနီၤ, အဝဲဘၣ်ဃးဒီးလၢ KNU ကညီဒီကလုာ်စၢဖှိၣ်ကရၢဒူပျၢ်ယၤကီၢ်ရ့ၣ် အဝဲ နိၣ်တကီကီၢ်ဆၣ်ပူၤန့ၣ်နီၤ, အဝဲဘၣ်ဃးဒီးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 17 ဒီးသုးရ့ၣ် 18 ဒီးသုးပာ်ဖှိၣ်ထီၣ်မၤန့ၢ်စ့ၢ်ကီးဒၣ်ပယီၤသုးခီၣ်ချ့ ခမရ 561 ကွံလၢာ်တီအသုးကလၢၤဒီး ဖီၣ်န့ၢ်သမူဒံးစ့ၢ်ကီးဒၣ်ပယီၤသုး 17 အဝဲသ့ၣ်မၤန့ၢ်ဝဲဒၣ်ကျိ အခိၣ် 40 ဘျဲၣ်န့ၣ်လီၤ. အဝဲဘၣ်ဃးဒီးလၢတၢ်ကစီၣ် တနံၤညါန့ၣ်ဒီး မ့ၢ်တၢ်ကစီၣ်လၢအမုာ်လီၤ. ဘၣ်မနုၤလဲၣ် တၢ်လၢပယီၤန့ၣ်ဒီးသုးက့ဃုသ့ၣ်တဖၣ်န့ၣ် သုးက့ဃုမ့ၢ်သုးက့ကိးဘ့ၣ်ဒဲးန့ၣ်ဒီး သုးမုၢ်ဒိၣ်သ့ၣ်တဖၣ်န့ၣ် တအဲၣ်ဒိးဝဲဒၣ်လၢပယီၤသ့ၣ်တဖၣ်န့ၣ် ကအိၣ်ဝဲဒၣ်လၢအဝဲသ့ၣ်ဟီၣ်ကဝီၤပူၤဧါ. အဃိန့ၣ်အီၤဒီးတဂီၤညါအံၤ တၢ်ကစီၣ်ပာ်ဖျါထီၣ်ဝဲ ဘၣ်မနုၤလဲၣ် တၢ်ကစီၣ်န့ၣ်ဒီးမၤန့ၢ်ဝဲဒၣ်လၢ 28 သီ ဟါလီၤခီနီၤ. အဃိန့ၣ် ခီဖျိလၢအဝဲသ့ၣ်မၤန့ၢ်ဝဲဒၣ်မၤလီၤတံၢ်လီၤဆဲးတၢ်ခဲလၢာ်ဝံၤဒီး ဒိပာ်လီၤဝဲတၢ်ဂီၤဒီးပာ်ရၤလီၤဝဲလၢတၢ်ကစီၣ်ပူၤ ဒီးတၢ်လဲၤထီၣ်ဝဲဒၣ် ဘၣ်ဃးဒီးကၠဲဒိပယီၤသုး ပၢၤကီၢ်သုးကလၢၤ လၢအဝဲမ့ၢ်ဝဲဒၣ် ခရံာ်အိၣ်ဖျဲၣ်တၢ်ဟ့ၣ်လၢအဆိအချ့ လၢဟဲလၢမ့ၢ်အီၤလဲၤအိၣ်နီၤ. အဝဲအံၤသုးမုၢ်ဒိၣ်သ့ၣ်တဖၣ်န့ၣ်ဒီး အဝဲ သုးက့ဃု KNLA သုးရ့ၣ် 18 သုးဒ့ 1 ဒီးသုးဒ့ 4 ဒီးဒီနၢ်စ့ကၠီ အဝဲသ့ၣ်တဖၣ်ပာ်ဖှိၣ်သး ဒီးလဲၤထီၣ်မၤဖျိးကွံာ်ဝဲလၢအမံးနံး 10 ဘျဲၣ်တီၢ်ပူၤ လၢချ့ချ့ဖိ ဘၣ်မနုၤအဝဲသ့ၣ်အီၤဒီးလဲၤထီၣ်ပာ်ဖှိၣ်သး အဃိန့ၣ်ဒီး ပယီၤသ့ၣ်တဖၣ်န့ၣ်အီၤဒီး အနီၣ်ဂံၢ်နီၣ်ဒွးအိၣ်ထဲလဲၣ်ထဲလီၤဒီး တၢ်တသ့ၣ်ညါဘၣ်နီၤ. အဝဲဘၣ်ဃးဒီးလၢ ခေတ်သစ် Media ပာ်ဖျါထီၣ်န့ၣ်ဒီး သံဝဲဒၣ်လွံၢ်ဂၤဒီးဘၣ်ဒိဝဲဒၣ်ဃုဂၤ ဒီးအနီၣ်ဂံၢ်နီၣ်ဒွးဒ်ဆိကမိၣ်ဒီး ကျိဒုးန့ၢ်ပသ့ 10 ဘျဲၣ်ညါဒီး ဆိကမိၣ်နီၣ်ဂံၢ်နီၣ်ဒွးတကိးဖးအဖိမး နာ်က့အီၤဒီး အဝဲ တၢ်တသ့ၣ်ညါလီၤတံၢ်လီၤဆဲးဘၣ်အဃိန့ၣ်ဒီး ပတဲပၠးသုတဘၣ်စ့ၢ်ကီးဘၣ်. အဝဲအံၤန့ၣ် ပပှၤကညီကလုာ်န့ၣ်ဒီး တၢ်မၤနၢၤအိၣ်လံ ပယီၤကလုာ် ပယီၤသုးမီၤစိရိၤလၢအပၢဆူၣ်ပၢစိးတၢ်တဖုန့ၣ်ဒီး အဝဲသ့ၣ်န့ၣ် ဟဲလၢပှၤကညီကီၢ်ပူၤနာ်က့န့ၣ်ဒီး ဟဲနာ်က့န့ၣ် တမ့ၢ်လၢသူၣ်ဆူၣ်သးဂဲၤ လၢသူၣ်အိၣ်သးအိၣ်လၢသးသဟီၣ်အိၣ်လၢၤဘၣ်. ခီဖျိလၢတၢ်ကလုၢ် ခီဖျိလၢဟံၣ်ဖိဃီဖိတၢ်ဖီၣ်ဃံး ခီဖျိလၢအဝဲသ့ၣ်မၤတသ့ဘၣ်အဃိဒီးဟဲန့ၢ်ဆူၣ်လီၤ. အဃိန့ၣ်ဒီးလဲၤထီၣ်ဒုဒီး ထဲန့ၣ်လီၤ ပှၤခးတထံၣ်ကထံၣ် ပှၤဃါတထံၣ်ကထံၣ် အဝဲသ့ၣ်ဖုးလီၤတီၢ် ပျံၤဘၣ်သး ကံတမူဒူ ကံတမူသူကယဲၢ်န့ၣ်လီၤနီၤ. အဃိန့ၣ် အဝဲအံၤ ပကွၢ်ကဒါက့ၤတကတီၢ်ညါန့ၣ်ဒီး ပပှၤကလုာ်သ့ၣ်တဖၣ်န့ၣ်ဒီး တၢ်အဲၣ်တၢ်ကွံ အိၣ်အါထီၣ် ဘၣ်ဆၣ်ဒီးလၢတၢ်အဲၣ်တၢ်ကွံအိၣ်လီၢ်န့ၣ်ဒီး တၢ်ခဲသူခဲဂီၤ တၢ်တဲမုၢ်တဲဆါ လီၤသးအိၣ်စ့ၢ်ကီးဝဲ နာ်က့အီၤဒုး တၢ်သ့ၣ်တဖၣ်န့ၣ်မၤလၢတဂ့ၤ. အဃိန့ၣ်အီၤဒုးဒီး ဒ်သုးမုၢ်ဒိၣ်လၢအဝဲသ့ၣ်ဆၢထၢၣ်လၢ ထံကီၢ်ဒီးပှၤကလုာ်အဂီၢ် လၢအပၢၢ်ဆၢဒုၣ်ဒါပယီၤသ့ၣ်တဖၣ်န့ၣ်နီၤ ပကဘၣ်အဲၣ်အီၤသူၣ်အိၣ်သးအိၣ်တဖုဒီးတဖု တကရၢတကရၢ တဲဆူးတဲဆါလိာ်သးလၢတဂ့ၤ. အဝဲန့ၣ်ဒီးတၢ်မၤနၢၤန့ၣ်ဒီးကတုၤဝဲလၢအဆိအချ့ တၢ်အဲၣ်တၢ်ကွံဒီးတၢ်ဃူတၢ်ဖိးန့ၣ် မ့ၢ်ဒၣ်ပှၤကညီဖိအဂံၢ်အဘါလီၤ. အဝဲအံၤ တၢ်ကစီၣ်န့ၣ်ဒီးမ့ၢ်တၢ်သးခုကစီၣ်လီၤ. ဘၣ်မနုၤလဲၣ် အဝဲ ပယီၤကလုာ်ဒိၣ်စိသနူသ့ၣ်တဖၣ်န့ၣ်ဒီး တယံာ်တမီၢ်လၢၤဘၣ်န့ၣ်ဒီး လၢပှၤကညီဟီၣ်ကဝီၤပူၤန့ၣ်ဒီး တၢ်ကဆီၣ်ဖျိးကွံာ်အဝဲသ့ၣ်လၢအကၠီလၢအဆိအချ့ခဲလၢာ်လီၤ. ဘၣ်မနုၤအအိၣ်န့ၣ်ဒီး ကဲထီၣ်တၢ်တံာ်မုၢ်တံာ်တာ် ကဲထီၣ်တၢ်ဘၣ်ဒိဘၣ်ထံးလၢကမျၢၢ်သ့ၣ်တဖၣ်အဂီၢ်အါမး. အဃိန့ၣ်အီၤဒုး အဝဲသုးမုၢ်ဒိၣ်သ့ၣ်တဖၣ်န့ၣ် ပအဲၣ်ဒိးဆၢဂ့ၤဆၢဝါက့ၤ ပအဲၣ်ဒိးစံးဘျုးစံးဖှိၣ်က့ၤ အဝဲသ့ၣ်လၢအတၢ်အဲၣ်ဒိးတၢ်သူၣ်အိၣ်သးအိၣ် လၢအတၢ်ဟ့ၣ်လီၤသး မ့မ့ၢ်လၢသုးမုၢ်ဒိၣ်တကပၤ အဝဲသ့ၣ်လဲၤထီၣ်တၢ်တဘျီညါန့ၣ်နီၤ တၢ်ဘၣ်ဒိဘၣ်ထံးတအိၣ်ဘၣ် တၢ်သံတၢ်ပှၢ်တအိၣ်နီတမံၤဘၣ်. အဝဲသ့ၣ်န့ၣ်ဒီးပူၤဖျဲးဝဲဒၣ်ဒီး ကျိချံပှၤသးအကလုာ်လုာ်မ့ၢ်မ့ၢ်လီၤ. အဝဲသ့ၣ်လဲၤထီၣ်န့ၣ်ဒီးတၢ်ဒုးန့ၣ်ဒီး ကတံာ်တာ်ထီၣ်ထဲအမံးနံး 10 ဘျဲၣ်လီၤ. ဆိကမိၣ်ဒီး ကခးသၢထံၣ်လွံၢ်ထံၣ်ဒီး ကဃါဝဲလီၤဒီး အဝဲကျါကစံၣ်မူသူစံၣ်ကၠီၤကျိၤဧါ လၢစံၣ်တပူၤဝဲကျါဒီးသံ ဘၣ်ဒိဘၣ်ထံး ဒီးတနီၤကျါန့ၣ်ဒီး စံၣ်ကျိသ့ၣ်တဖၣ်န့ၣ် အိၣ်တ့ၢ်ယဲန့ၣ်နီၤ အဃိသုးမုၢ်ဒိၣ်သ့ၣ်တဖၣ်လဲၤထီၣ်မၤန့ၢ်မၤပျီဆှဲကွံာ်ဝဲဒၣ်န့ၣ်လီၤ. ဒီးတၢ်ကစီၣ်တနံၤညါန့ၣ်ဒီး ပတဲပၠးသုကမ့ၢ်လၢပှဲၤလီၤ. သုကနၣ်မ့ၢ်ဝံၤဒီး တဘၣ်သးပ့ၤနီၣ်သးစၢ်ရ့ နီၣ်ဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤ, ဒီးသုကနၣ်မ့ၢ်ဝံၤန့ၣ်ဒီး ကွဲးလီၤသု comment ဆၢဂ့ၤဆၢဝါက့ၤသုမုၢ်ဒိၣ်သ့ၣ်တဖၣ် လၢအဝဲသ့ၣ်တၢ်မၤနၢၤတဘျီညါအံၤ, အဝဲသ့ၣ်န့ၣ်ဒီး လိၣ်ဘၣ်ပတၢ်မၤစၢၤ, ဆီၣ်ထွဲမၤစၢၤတဂၤလၢဘျီကျဲသနၢၣ်ဒၣ်ဝဲ လၢတၢ်ထုကဖၣ်, နၤလၢတၢ်စူၢ်တၢ်နာ် ယၤလၢတၢ်စူၢ်တၢ်နာ် လၢတၢ်ဆီၣ်ထွဲမၤစၢၤလၢကျိၣ်စ့စ့ၢ်ကီး, တၢ်လိၣ်အိၣ်ဒၣ်ကလုာ်လုာ်မံၤမံၤလီၤ. အဃိန့ၣ်အဒုဒီး အဝဲအံၤသးပ့ၤနီၣ်တဂ့ၤ, သူၣ်အိၣ်သးအိၣ်ပပှၤကလုာ် သုးမုၢ်သံၣ်ဘိလၢအဆၢတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. အဝဲအံၤ အဲၣ်ဒိးဆၢဂ့ၤဆၢဝါက့ၤသုလၢလီၢ်ခံ သုကမၤနီၣ်ကဲပူၤဒုၣ်ပူၤဒါ သုကပှဲၤဒီးတၢ်ဆိၣ်ချ့တၢ်ဂံၢ်တၢ်ဘါ လီၢ်ခံကတၢၢ်န့ၣ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး, အဝဲန့ၣ်ဒီးမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.